ဝံသးစူၤလီၤ. စံးဘျုးကစၢ်ယွၤအဘျုးဖးဒိၣ်မးလီၤ. အအံၤမ့တမ့ၢ်လၢကစၢ်ယွၤအဘျုးန့ၣ် တမ့ၢ်သုကထံၣ်ဘၣ်ယၤလၢၤဘၣ်. ဘၣ်မနုၤစ့ၢ်ကီးန့ၣ် ယဘၣ်ပဟံၣ်ဖိဃီဖိဒီတဒူၣ်ဘၣ်ဝဲဒၣ် COVID ဒီးဆိကမိၣ်လၢ တဘျီညါအံၤဒုးလၢဟီၣ်ခိၣ်တၢ်မၤဝံၤလံ. အဃိသတးန့ၣ်န့ၣ် တဂီၤညါအံၤန့ၣ် မ့ၢ်ဒၣ်တၢ်မုၢ်စီဆှံ ကကတိၤတၢ်ဒီးပှၤလီၤ. ဒီးလံာ်စီဆှံလၢ ယဃုထၢပာ်အီၤန့ၣ် ဖျါဖဲလံာ်ဝံယၡါယၤအဆၢဒိၣ် 43 အဆၢဖိ 18 ဒီး 19 န့ၣ်, တၢ်လၢအခီၣ်ထံးတဖၣ် သ့ၣ်နီၣ်ထီၣ်က့ၤအီၤတဂ့ၤ, ဒီးတၢ်လၢ ပျၢၤလၢသီတဖၣ် ဆိကမိၣ်လၢာ်လၢအဂ့ၤတဂ့ၤ. ကွၢ်ကွၢ်, ယမၤတၢ်အသီတမံၤလီၤ. ခဲကနံၣ်အံၤ ကမဲထီၣ်လီၤ. သုတသ့ၣ်ညါဘၣ်ဧါ. မ့ၢ်မးယကပာ်ကျဲလၢပှၢ်မုၢ်ကနၢ, ဒီးထံကျိတဖၣ်လၢ နံၣ်ခိၣ်သိၣ်လၣ်လီၤ. ခံတီၤတတီၤန့ၣ်န့ၣ် ဖျါဖဲလံာ်ဝံယံးရမံယၤအဆၢဒိၣ် 29 အဆၢဖိ 11, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. တဂီၤညါအံၤန့ၣ်န့ၣ် ဒီးတနံၤညါအံၤ တဟါညါအံၤ ပကမၤလိသကိး ပကဟံးန့ၢ်သးတၢ်ဂံၢ်တၢ်ဘါ လၢတၢ်ကတိၤလၢအခဲအံၤဖီဖၠူၣ်လၢ်, တၢ်ကတိၤမနုၤလဲၣ်န့ၣ် လၢဟီၣ်ခိၣ်ဒီတဘ့ၣ် new normal, new normal, ပကဘၣ်အိၣ်မူလၢတၢ်အိၣ်မူ, တၢ်အိၣ်မူအသီ ဒ်အညီနုၢ်အသိး, ဒ်အညီနုၢ်အသိး ဘၣ်ဆၣ်သနာ်က့န့ၣ် အသီ အဒိန့ၣ်န့ၣ် လၢယတၢ်အိၣ်မူပူၤန့ၣ် ပဖးလံာ်အဃိသတးန့ၣ် ပမံလၢမုၢ်နၤယိာ် 12 နၣ်ရံၣ်, 1 နၣ်ရံၣ် 2 နၣ်ရံၣ်, ဒီးပဂဲၤဆၢထၢၣ်စဲၤခံ လၢ 6 နၣ်ရံၣ် 7 နၣ်ရံၣ်, ဘၣ်ဆၣ်အခဲအံၤန့ၣ် ခီဖျိလၢ COVID ဘၣ်ပှၤဝံၤဘီန့ၣ် အခဲအံၤန့ၣ်န့ၣ် post COVID အဆၢကတီၢ် မံအစီကံလီၤ, မံလၢဟါခီလီၤ 7 နၣ်ရံၣ်, ပၢၢ်ထီၣ်လၢဖးဖီမုၢ်တကွၢ်မုၢ်န့ၣ် နမံက့ၤတနံၤလၢၤဘၣ်. အသီအဝဲန့ၣ် တၢ်အိၣ်မူအသီ အသီတခါန့ၣ်န့ၣ် အဒိ ဒ်ပမ့ၢ်ပှၤခရံာ်ဖိအသိး ပဘူၣ်သကိးဘါသကိးတၢ်, ပတ့ထီၣ်သရိာ်လီၤအဲၣ်လီၤကွံဂ့ၤဂ့ၤဖိ ဒီးပဃ့တၢ်မၤဘူၣ်ခိးထၣ်လၢပှၤစူၢ်က့ၤနာ်က့ၤတၢ်အိၣ်, ကဲဒိၣ်မ့ၢ်ဂ့ၤ တကဲဒိၣ်မ့ၢ်ဂ့ၤ, ပတဘါဘၣ်တၢ်လၢသရိာ်အပူၤလၢၤဘၣ်. ပဘၣ်ဘါယွၤလၢ online, အဝဲတၢ်အိၣ်မူအသီ ဒီးတၢ်မံမ့ၢ်ဂ့ၤ, တၢ်အီၣ်တၢ်အီမ့ၢ်ဂ့ၤ, တဘၣ်လီၢ်ဘၣ်စးဘၣ်. ပှၤလၢအဘၣ် COVID ကအိၣ်ဘၣ်တဲတဘၣ်ဘၣ်. ယဲပဘၣ် COVID ဝံၤန့ၣ်န့ၣ် new normal life, နအီၣ်တၢ်ထဲလဲၣ်အီၣ် နဖၢတပှဲၤဘၣ်, နသးဝံၤကဒီးလီၤ. ဆိဒီးန့ၣ် ပတၢ်အိၣ်မူအံၤန့ၣ်န့ၣ် ပကွၢ်က့ၤ ကဲထီၣ်ခိၣ်ခံခိၣ်လာ်ခဲလၢာ်လံ. ကဲထီၣ်ခိၣ်ခံခိၣ်လာ်ခဲလၢာ်လံ. ကၠိသ့ၣ်တဖၣ်န့ၣ် ကးတံာ်ခဲလၢာ်ပဲာ်ခဲလၢာ်လၢကီၢ်ပယီၤပူၤမ့ၢ်ဂ့ၤ လၢကီၢ်တနီၤနီၤ ကီၢ်အါဘ့ၣ် လီၤဆီဒီးပှၤကိးဂၤန့ၣ် လီၤဂာ်ဒ်သိးကွၢ်လီၤဒၣ်လီၤတၢ်သံအကျဲလီၤ. ဖဲပအိၣ်တဆူၣ်ဟံၣ်ဖိဃီဖိဒီတဒူၣ်အဆၢကတီၢ်န့ၣ် တဘၣ်အိးထီၣ်တၢ်ကစီၣ်တဂ့ၤ, နအိးထီၣ်န့ၣ် လီၤဂာ်နကသံတဘျီဃီလီၤ. ပှၤသံဘီ ပှၤဆါတသီခံသီပှၤသံ ပှၤခရံာ်ဖိဒၣ်လဲာ်န့ၣ် အပူၤကွံာ်န့ၣ် ပဘူၣ်သကိးဘါသကိးတၢ် ပလဲၤမၤန့ၣ် funeral န့ၣ် ပလဲၤန့ၣ်န့ၣ် ဝဲဟ့ၣ်ဂံၢ်ဟ့ၣ်ဘါသကိး နလဲၤတသ့ဘၣ်. ပှၤခရံာ်ဖိန့ၣ်န့ၣ် အပူၤကွံာ်န့ၣ် တၢ်ဝဲအံၤန့ၣ် တၢ်အိၣ်မူအသီလီၤ. ပှၤခရံာ်ဖိန့ၣ် ပလဲၤဟူးလီၤဘါဘၢလီၤပသး ပလဲၤဟ့ၣ်ဂံၢ်ဟ့ၣ်ဘါလီၤပသး ခဲအံၤပလဲၤတသ့ဘၣ်. နဘၣ်ကွၢ်လၢတၢ်ဂီၤ ဒီး တနီၤနီၤနကွၢ်လၢတၢ်ဂီၤတန့ၢ်ဘၣ်. ပှၤခရံာ်ဖိန့ၣ် ပအိၣ်ဒီးပယုၢ်ပပာ်လၢပတဃိလီၤပနီၢ်ကစၢ်လၢမ့ၣ်အူဘၣ်. အခဲ နသံလၢတၢ်ဆါအအိၣ်န့ၣ် ပှၤဃိနၤလၢမ့ၣ်အူတဘျီဃီလီၤ. တၢ်အသီသ့ၣ်တဖၣ် new တၢ်အသီသ့ၣ်တဖၣ် အဃိသတးန့ၣ် လၢတၢ်အသီအသီအသီအပူၤန့ၣ်န့ၣ် ပကဘၣ်အိၣ်မူ လူၤထွဲမၤထွဲပိာ်ထွဲဒ်တၢ်အညီနုၢ်အသိးလီၤ. အဃိသတးန့ၣ်န့ၣ် ပကကွၢ် What does the Bible say about the new normal? လံာ်စီဆှံတဲတၢ်မနုၤလဲၣ်. မ့ၢ်ကပဖးလံာ်စီဆှံန့ၣ် တၢ်အလီၢ်လံၤတဖၣ် သးပ့ၤနီၣ်အီၤ ဝံယၡါယၤတဲ တၢ်ကလူၤလီၤဘၣ် တၢ်အလီၢ်လံၤန့ၣ် သးပ့ၤနီၣ်အိၣ်မူတၢ်အိၣ်မူအသီ, ဝံယံးရမံယၤတဲယၤ ယအိၣ်ဒီးတၢ်ကတဲာ်ကတီၤသုကျဲ, သုကျဲန့ၣ် ယကတဲာ်ကတီၤပာ်လံ. ဘၣ်ဆၣ်တၢ်အဂ့ၢ်တမံၤန့ၣ် ပကဘၣ်သ့ၣ်ညါကျဲဝဲန့ၣ် ဒီးအဃိသတးန့ၣ်န့ၣ် လၢလံာ်စီဆှံပူၤတၢ်သ့ၣ်တဖၣ်အံၤ ပဖးဒီး new normal စံးတၢ်န့ၣ် more God-centered way. နကနၣ်မဟါကန့ၣ် နဆိကမိၣ်ကွၢ်, ယမ့ၢ်ထံၣ်န့ၣ် ခဲအံၤပတထံၣ်လၢၤဘၣ်ပသးဘၣ်. လၢ 1 second အပူၤ, တဖျၢၣ်မဲာ်အတီၢ်ပူၤ, ပဟါမၢ်သ့တဘျီဃီလီၤ. ပဟါမၢ်သ့တဘျီဃီလီၤ. ဆၢကတီၢ်ခဲအံၤ ပအိၣ်လၢကီၢ်ပယီၤပူၤဆိၣ်အံၤ ပမ့ၢ်စံးဘျုးယွၤန့ၣ် ပဘၣ်စံးဘျုးလၢအပူၤကွံာ် ပတစံးဘျုးညီနုၢ်အိၣ်တခါ. ကစၢ်ယွၤဧၢ, လၢဂီၤခီန့ၣ် ပပၢၢ်ဒီးပဘါယွၤ ဟံၣ်ဖိဃီဖိ, ပစံးဘျုးနၤလၢ ဒီတနၤညါပပူၤဖျဲးဒီးကျိချံမျိာ်သၣ် မျိာ်မ့ၢ်လီၤတဖျၢၣ်န့ၣ် ကဲထီၣ်ဖးဆါခဲလၢာ်လီၤ. တနီၤနီၤန့ၣ်အဃံအိၣ်တီၢ်, တနီၤနီၤအဃံတအိၣ်တီၢ်ဘၣ်. တၢ်ခဲလၢာ်န့ၣ် ကဲထီၣ်အသီလၢာ်လံ. ဘၣ်ဆၣ်သနာ်က့န့ၣ် ပမ့ၢ်ပှၤခရံာ်ဖိန့ၣ်န့ၣ် ပကိးတၢ်အလီၢ်တအိၣ်ဘၣ်. တၢ်အသီအပူၤဝဲအံၤန့ၣ်န့ၣ် new normal ဒ်သိးကကဲထီၣ်က့ၤ တၢ်ညီနုၢ်လၢပအိၣ်မူအဂီၢ်န့ၣ် new normal ဒ်ပမ့ၢ်ပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်အသိးန့ၣ် this more God-centered way of thinking လၢပတၢ်ဆိကမိၣ် ဒီး acting လၢပတၢ်ဖံးတၢ်မၤအပူၤ ဒီး it can be ours too. တၢ်အိၣ်မူအသီအသီအံၤန့ၣ် ကမ့ၢ်ပဂီၢ်လီၤ. အဃိသတးန့ၣ် လံာ်အ့းဖ့းစူး 4:23 ဒီး 24 န့ၣ် be renewed in the spirit of your mind and put a new human which after God is created in righteousness and true holiness. အဃိသတးန့ၣ်န့ၣ် ပကွၢ်က့ၤတၢ်မၤအသး လီၤဆီဒၣ်တၢ်လၢကီၢ်ပယီၤပူၤန့ၣ် ဒီးလၢယအိၣ်တဆူၣ်အပူၤန့ၣ် အခဲအံၤ post COVID အဆၢကတီၢ်မ့ၢ်နီၤ အိၣ်တလါဒံးလီၤ ပဘၣ်အိၣ် 45 သီ ယအၢၣ်လီၤကစၢ်ယွၤ နမ့ၢ်ပာ်မူယၤန့ၣ် ဒ်ယတၢ်လဲၤခီဖျိလၢ 14 သီနးနးကလဲာ်အပူၤ ဒီးပှၤလၢအသူၣ်အိၣ်သးအိၣ်ပှၤကသံၣ်သရၣ်တအိၣ်ဘၣ်. နလဲၤလၢတၢ်ဆါဟံၣ်တသ့ဘၣ်. ပှၤတတူၢ်လိာ်နၤဘၣ်. နမ့ၢ်ကွၢ်လၢတၢ်ကစီၣ်ပူၤန့ၣ် တဲဝဲလၢတၢ်ဆါဟံၣ်အိၣ်လီၤ, ကသံၣ်ကသီအိၣ်လီၤ, oxygen အိၣ်လီၤ, တၢ်မနုၤမးတအိၣ်ဘၣ်. Oxygen လီၤလၢ 70, 70 န့ၣ် နဘၣ်မၤ exercise လီၤ, breathing exercise, နဘၣ်မံ ကျၢၤခိၣ်လီၤလး, နဘၣ်ပီၢ်လီၤနသး နပျိၢ်လၢန oxygen လီၤအဆၢကတီၢ်, oxygen လၢပှၤကညီမၤဒၣ်လဲာ်, ပှၤကညီဒုးအိၣ်ဒၣ်လဲာ်, ကစၢ်ယွၤတဟ့ၣ်ဒုးသါပှၤဘၣ်. အဝဲန့ၣ်န့ၣ် ကစၢ်ယွၤအဲၣ်ဒိးဒုးသ့ၣ်နီၣ်ထီၣ်က့ၤပှၤလၢ new normal life အပူၤန့ၣ်, oxygen လၢကစၢ်ယွၤဟ့ၣ်ပှၤန့ၣ် အိၣ်အါကံ, ပတပာ်ကဲအီၤဘၣ်ဒီး ပမၤ pollution ပမၤဘၣ်အၢဘၣ်သီ oxygen သ့ၣ်တဖၣ်န့ၣ် အဃိသတးကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤ ခဲအံၤပၢၢ်ထီၣ်ဂီၤခီလၢ 12 နၣ်ရံၣ်, မံတန့ၢ်လၢၤဘၣ်. မ့ၢ်နခီအပူၤကွံာ်ပဖးလံာ်လၢစးထီၣ် 7 နၣ်ရံၣ် တုၤလၢ 12 နၣ်ရံၣ် 1 နၣ်ရံၣ်, ဖဲဖးက့ၤလံာ်လၢ 1 နၣ်ရံၣ်ဂီၤခီတုၤလၢ 7 နၣ်ရံၣ်, ကျၢခိၣ်ဘျီပျၢ်လၢာ်လံ. အဃိသတးန့ၣ်န့ၣ် more God center way ပကဘၣ်အိၣ်မူ အိၣ်ဒၣ်လၢယွၤစုပူၤခဲလၢာ်လီၤ. တဖျးမဲာ်အတီၢ်ပူၤန့ၣ်န့ၣ် အပူၤကွံာ်လီၤ သကိးမုၣ်ကဲဒိၣ်တဂၤ, အဝဲတဘၣ်ဝဲဘၣ်, ကးတံာ်ဝဲအဟံၣ်ခဲလၢာ်ကဲဒိၣ်န့ၣ် နဟးဆူၣ် တဲဝဲယၤ, နဟးဆူၣ်အဃိသတးန့ၣ် နဘၣ်တၢ်ဆါ တဲဝဲယၤ. ဒီးအဝဲကးတံာ်တြဲၤခဲလၢာ် တဟးဖဲလဲၣ်မၤပှ့ၤတၢ်အီၣ်တၢ်အီခဲလၢာ်, ကဲဒိၣ်ဘၣ်ကဲဒိၣ် အိၣ်တဆူၣ်ထီၣ်တသီ ခံသီတသီသံဘီကနဲ. အဃိသတးန့ၣ် ပတၢ်အိၣ်မူန့ၣ် ပဆိကမိၣ်လၢ ပပၢအီၤ, ပဆိကမိၣ်လၢပပာ်အီၤ, ဘၣ်ဆၣ်သနာ်က့န့ၣ် တမ့ၢ်ဘၣ်, ယွၤလီၤ. ဒီးပှၤဆိကမိၣ်လၢ ယကသံလီၤ, ပှၤခီၣ်လီၤ. တုၤဒၣ်လဲာ်ယသကိးမုၣ်ဆဲန့ၣ်န့ၣ် အဝဲသ့ၣ်အီၤန့ၣ်န့ၣ် ယက့ၤအိၣ်ဆူၣ်ထီၣ်ဂ့ၤမးတဲယၤ, သးဃုပာ်စၢၤယဂီၢ်လံ, လၢ Facebook အပူၤ, သးကတီၢ်ထီၣ် RIP Paula sorry, သးဃုပာ်စၢၤယဂီၢ်လံ. ဆိုတော့န့ၣ် ပကဘၣ်သ့ၣ်ညါလီၤလၢ new normal အပူၤ, God is working in new normal. မ့ၢ်ကဝံယၡါယၤတဲဝဲလီၤ, God is working in new normal. ကစၢ်ယွၤမၤတၢ်လၢ new normal အတၢ်အိၣ်မူပူၤ, သိၣ်လိပှၤတၢ်မနုၤလဲၣ်. ဆိုတော့ အခဲအံၤန့ၣ်န့ၣ် ယမိၢ်န့ၣ်တဲဝဲဒၣ်ဒ်လဲၣ်, ပကမၤဒ်လဲၣ်, ပကအိၣ်မူဆူညါဒ်လဲၣ်. ဒီးယတဲအမိၢ်န့ၣ် ကိၢ်တဂ့ၤ, ကစၢ်ယွၤအိၣ်ဒီးအတၢ်တိာ်, ပကပဖးဝံယံးရမံယၤ, ဝံယံးရမံယၤ, ကစၢ်ယွၤအိၣ်ဒီးအတၢ်တိာ်လၢပဂီၢ်ဒၣ်ဝဲ, အိၣ်ဒီးအတၢ်သုးတၢ်ကျ့ၤ, ထဲတမံၤလၢပကဘၣ်သ့ၣ်ညါလီၤပသး, ပတၢ်ဂံၢ်စၢ်ဘါစၢ်, ကစၢ်ယွၤဟ့ၣ်ပှၤထဲတၢ်အဂ့ၤလီၤ. အဒိန့ၣ်န့ၣ် ပမ့ၢ်အါဒၣ်တၢ်တက့ၢ် ပတဲပှၤကညီကလုာ် ပအီၣ်ဆီန့ၣ် ပဘူၣ်အီၣ် ပအီၣ်လၢဟံၣ်အဆီ, အခဲပအီၣ်ဘဲလၢပှၤကၠီၣ်အီၣ်အိၣ်ဖျါကဖိလိၣ်, အိၣ်ဖျါလီၤအဲၣ်လီၤကွံ တၢ်ဝဲန့ၣ် chemical, new normal, ပကဘၣ်ပာ်တ့ၢ်တၢ်ဝဲန့ၣ်, အခီပညီထဲတမံၤနဘၣ်သ့ၣ်ညါ, အဲၣ်က့ၤ ယွၤအတၢ်ဘၣ်တ့လၢအမ့ၢ်အတီ ပသူၣ်အီၣ်ဖျးအီၣ်တၢ်န့ၣ် ပအီၣ်ဘၣ်တၢ်အဘဲ, အခဲပလဲၤပှ့ၤအီၣ်တၢ်န့ၣ် တကီၢ်ဆံးတၢ်န့ၣ် ပဟးဃုလၢအလီၤအဲၣ်, မ့ၢ်တဂ့ၤန့ၣ်န့ၣ် ပတဟံးဘၣ်. တၢ်သ့ၣ်တဖၣ်ခဲလၢာ် ပကဘၣ်ဆိကမိၣ်က့ၤမ့ၢ်နီၤ. ဆိုတော့ ခဲအံၤန့ၣ် လၢပတၢ်ကွၢ်ဆၢၣ်မဲာ်အပူၤမ့ၢ်နီၤ ပကွၢ်ဆၢၣ်မဲာ်ဘၣ် တၢ်အါမးဒီး လၢ new normal အပူၤန့ၣ်န့ၣ် health challenges တၢ်ဆူးတၢ်ဆါ ကတၤတၢ်ဒီးပှၤလီၤ, ကဟဲလီၤ, ကဟဲဘၣ်ပှၤဆံးလဲၣ်. ပအိၣ်လၢကီၢ်ပယီၤပူၤန့ၣ် ပှၤလၢအဘၣ်ဒီးသံဘိဘိဘိ, ပှၤလၢအတဘၣ်တဆဲတန့ၣ် အတၢ်ကိၢ်တၢ်ဂီၤအိၣ်ဖးဒိၣ်တမံၤ, ကဟဲလၢယအိၣ်ဆံးလဲၣ်, ကဟဲလၢယအိၣ်ဆံးလဲၣ်, ကဟဲအိၣ်သကိးယၤဆံးလဲၣ်. အခဲအံၤ wave 4 ဟဲကဒီးလံ, ဘၣ်တဘျီဃီပှၤသံလီၤ. အဃိဒီးလၢတၢ်လၢပဘၣ်ပလဲၤခီဖျိပူၤန့ၣ် ပဘၣ်ကွၢ်ဆၢၣ်မဲာ်န့ၣ် တၢ်သံတၢ်မူဝဲန့ၣ် တကွၢ်မဲာ်ဝဲဒၣ် ပှၤနီတဂၤဘၣ်. တကွၢ်မဲာ်ကီၤလၤသူဘၣ်, တကွၢ်မဲာ်တရူးဘၣ်, တကွၢ်မဲာ်ပှၤကညီဘၣ်, တကွၢ်မဲာ်မတၤမးဘၣ်, တကွၢ်မဲာ်ပှၤကဲဒိၣ်ဘၣ်, တကွၢ်မဲာ်ဝဲဒၣ် ပှၤဖှီၣ်ပှၤယာ်ဘၣ်. တၢ်ဝဲန့ၣ် ကစၢ်ယွၤအဲၣ်ဒိးသိၣ်လိပှၤလၢ new normal အပူၤန့ၣ် ပသးန့ၣ်န့ၣ် ပတဘၣ်ကွၢ်မဲာ်တၢ်ဘၣ်. တၢ်ခဲလၢာ်န့ၣ်န့ၣ် မ့ၢ်ဒၣ်လီၤတၢ်ဒ်သိးသိးလီၤ. ပှၤသံကိးဂၤဒဲးန့ၣ် ကဲထီၣ်ဟီၣ်ခိၣ်လီၤ. ကစၢ်ယွၤသိၣ်လိပှၤအါထံလီၤ. အဃိသတးန့ၣ်န့ၣ် ပသရၣ်ဒိၣ်အဲၣ်လီၤလၢတဲဝဲဒၣ်အန့ၣ် အနီၢ်သရၣ်မုၣ် ယဲမၤချုး အခဲအံၤန့ၣ် ever ready ဘၣ်မနုၤလဲၣ် ဖယါပ့ၤအသက်ပဲ ကစၢ်ယွၤဟ့ၣ်ယၤတၢ်သမူအံၤလီၤ. မ့တမ့ၢ်လၢကစၢ်ယွၤန့ၣ် မူတသ့ဘၣ်. မူတသ့ဘၣ်. ပသးသမူဝဲအံၤန့ၣ်န့ၣ် အဃိသတးန့ၣ်န့ၣ် လၢ new normal အပူၤန့ၣ် challenge ကဟဲအါဒံလီၤ. ကစၢ်ယွၤသိၣ်လိပှၤလၢပကဘၣ်ပာ်တ့ၢ်တၢ်လၢအဲၣ်လီၤကွံ, ကစၢ်ယွၤသိၣ်လိပှၤလၢပကမၤစှၤလီၤက့ၤ တၢ်အီၣ် chemical, ကစၢ်ယွၤသိၣ်လိပှၤလၢပကမၤဂ့ၤထီၣ်က့ၤအတၢ်ဘၣ်တ့, ဒီးကစၢ်ယွၤမၤလိပှၤလၢ တၢ်ပာ်မၤအသးလၢအပူၤကွံာ်လၢတၢ်ထီၣ်သရိာ်စိမိၤလၢ တၢ်ပာ်မၤအသးသ့ၣ်တဖၣ်န့ၣ် ပကပာ်တ့ၢ်အီၤ. ပဘါယွၤန့ၣ် တမ့ၢ်ထဲသရိာ်စိမိၤအပူၤဘၣ်, ဘါယွၤလၢဟံၣ်သ့ ပအိၣ်မူကိးနံၤဒဲးန့ၣ် ပဘၣ်အိၣ်မူမၤလၤကပီၤကစၢ်ယွၤ. တမ့ၢ်ထဲအိၣ်ဘှံးနံၤတသီလၢပဘၣ်လဲၤဘူၣ်ထူဘါယွၤဘၣ်, ကစၢ်ယွၤသိၣ်လိပှၤအါကံလီၤ. လၢအပူၤကွံာ်န့ၣ် ဃုသီန့ၣ် ကွၢ်လၢတၢ်မိၣ်မၤပသးမၤ, ကွၢ်လၢတၢ်မိၣ်အိၣ်မူပသးပအိၣ်မူ, ဒီးအိၣ်ဘှံးနံၤတသီပလဲၤထီၣ်သရိာ်လီၤ. ကစၢ်ယွၤတအဲၣ်တၢ်ဝဲန့ၣ်ဘၣ်. ကိးနံၤဒဲးအတၢ်အိၣ်မူန့ၣ် မ့ၢ်တၢ်လၢအရ့ဒိၣ်လၢပကဘၣ်ပာ်သူၣ်ပာ်သးက့ၤလၢ new normal life အပူၤန့ၣ်လီၤ. အဃိသတးန့ၣ်န့ၣ် ပကဘၣ်ကွၢ်ဆၢၣ်မဲာ်တၢ်အါကံဒံး, ဒီးတၢ်လၢပကွၢ်ဆၢၣ်မဲာ်အီၤသ့ၣ်တဖၣ်န့ၣ် ကစၢ်ယွၤသိၣ်လိပှၤတၢ်မနုၤလဲၣ်, ပကဘၣ်ဆိကမိၣ်က့ၤ, ဒီးလၢတၢ်အိၣ်မူအသီအပူၤ, လၢတၢ်အသီအပူၤန့ၣ် ပကအိၣ်မူဒ်အညီနုၢ်အသိး, ခီပညီန့ၣ် ခဲပဘူၣ်သကိးဘါသကိးတၢ်, ပကဘူၣ်သကိးဘါသကိးတၢ် Zoom, ပှၤတနီၤနီၤကစံးဝဲဒၣ်လီၤ, Zoom န့ၣ်န့ၣ် တဒ်သိးလၢပလဲၤထီၣ်ဘၣ်, ဘၣ်မနုၤတဒ်သိးလဲၣ်. ကစၢ်ယွၤလၢ new ဝဲလၢတၢ်အသီဝဲအပူၤန့ၣ် ပကအိၣ်မူက့ၤဒ်သိးတၢ်အညီနုၢ်, အဝဲန့ၣ်န့ၣ် ကစၢ်ယွၤသိၣ်လိပှၤလီၤ. အဃိသတးန့ၣ် ဝံယံးရမံယၤ 29:11 န့ၣ် For I know the plans I have for you. လၢပဂီၢ်န့ၣ် ကစၢ်ယွၤအိၣ်ဒီးအ plan ဒၣ်ဝဲန့ၣ် ကစၢ်ယွၤသ့ၣ်ညါ, ကစၢ်ယွၤသ့ၣ်ညါ. ယဆိကမိၣ်ကစၢ်ယွၤပာ်မူယၤန့ၣ် အဲၣ်ဒိးလၢယဟးမၤစၢၤ, အခဲအံၤန့ၣ် ယဟးမၤစၢၤန့ၣ် ပှၤလၢအဆါနးနးကလဲာ်, ပှၤလၢအကွၢ်လီၤ oxygen အကျဲဒီးဟီၣ်, ပှၤလၢတမၤန့ၢ် oxygen ဒီးအသးဘၣ်ဒိ, တမၤန့ၢ် oxygen လၢ ပှၤဟီၣ်ခိၣ်ဖိမၤဘၣ်, ဒီးပဟးမၤ ယဟးမၤစၢၤပှၤ, ဒီးယသကိးသ့ၣ်တဖၣ်န့ၣ်ထံၣ်ဝဲ, တဲဝဲဒၣ်, နတမ့ၢ် normal ဒံးဘၣ်, နတမ့ၢ် normal ဒံးဘၣ်, အိၣ်ဒၣ်လီၤတလါဒံးလီၤ, နစးထီၣ်မၤလၢ 21 သီဝံၤန့ၣ်, နဘၣ်အိၣ်ဘှံး 45 သီ, ဘၣ်ဆၣ်တန့ၢ်ဘၣ်, သးမုၢ်စီဆှံ ယအၢၣ်လီၤဃာ်ကစၢ်ယွၤ, ပဟးမၤစၢၤ, တမ့ၢ်လၢ oxygen လၢပှၤကညီပှၤဟီၣ်ခိၣ်ဖိမၤန့ၣ်အိၣ်မး ပအိၣ်မူသ့ဘၣ်, မ့ၢ်လၢယွၤအဃိပအိၣ်မူသ့. ဟးမၤစၢၤဘၣ်, မဟါကတနွံန့ၣ်, အဝဲမုၢ်တဂၤန့ၣ်န့ၣ် oxygen လီၤလၢ 27, အသီတဂၤ oxygen လီၤလၢ 30, ပှၤ oxygen လီၤ 50 န့ၣ် ပှၤသံလီၤ. တၢ်ဝဲအံၤန့ၣ်န့ၣ် I can prove, တမ့ၢ်လၢယဃိဘၣ်, ခီဖျိလၢယတၢ်အိၣ်မူတၢ်လဲၤခီဖျိ, ယမၤန့ၢ်တၢ်သိၣ်လိလၢကစၢ်ယွၤသိၣ်လိယၤ, ဒီးဟ့ၣ်ခီဟ့ၣ်နီၤက့ၤလၢ ပှၤဆူးပှၤဆါ, ပမၤစၢၤက့ၤပှၤသးသမူသ့. ပှၤတနီၤနီၤဆိကမိၣ်ယၤလၢကသံၣ်သရၣ်မုၣ်အခဲအံၤ တၢ်ဝဲန့ၣ်ကစၢ်ယွၤသိၣ်လိပှၤလၢ ပတၢ်လဲၤခီဖျိပူၤဒီးတၢ်အိၣ်မူဆူညါအပူၤ အဃိသတးန့ၣ်န့ၣ် New normal is a test of our trust in the Lord. New normal ဝဲအံၤန့ၣ် တၢ်အိၣ်မူအသီလၢအပူၤဝဲအံၤန့ၣ်န့ၣ် မ့ၢ်ဝဲဒၣ် a test of our trust in the Lord. ပနာ်ကစၢ်ယွၤဆံးအါလဲၣ်, ပတန့ၢ်ပသးလၢအီၤဆံးအါလဲၣ်, ဆူမဲာ်ညါန့ၣ် ပကဘၣ်လဲၤတၢ်ဒီးအီၤလီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်မၤကွၢ်ပှၤတဂၤ ပှၤတနီၤနီၤန့ၣ် ဘါထုကဖၣ်တၢ်ဒီးတဲဝဲဒ်လဲၣ်, ပှၤအါတက့ၢ်ခဲအံၤန့ၣ် မြန်မာ counseling န့ၣ် တဲဝဲဒ်လဲၣ်, သရၣ်မုၣ် ပဘါထုကဖၣ်တၢ်ဒီးတန့ၢ်နီတဘျီဘၣ်. ကီၢ်ပယီၤန့ၣ် ပှၤဒုၣ်တၢ်အီၣ်ဒီးပှၤဘါထုကဖၣ်တၢ်ဒီးတၢ်တမုာ်တခုၣ်ဘၣ်. ဒီးပှၤလၢအမၤအၢမၤနးတၢ်န့ၣ် အၢထီၣ်အၢထီၣ်လီၤ. New normal is a test of our trust in the Lord. တၢ်ကွၢ်ဆၢၣ်မဲာ်ဒီး challenging တၢ်လၢအတၤတၢ်ဒီးပှၤတဖၣ်အံၤန့ၣ် မ့ၢ်ဝဲဒၣ်တၢ်မၤကွၢ်လၢပတၢ်စူၢ်တၢ်နာ်ကယိာ်ကအါထီၣ်လၢယွၤအပူၤအဂီၢ်န့ၣ်လီၤ. ဆိုတော့ ဒီး it calls us to get on our knees in prayer and cry out to heavenly God. ဒုးသ့ၣ်နီၣ်ထီၣ်က့ၤပှၤလၢပကတီၤလီၤ ဃ့ပျၢ်ပတၢ်ကမၣ်, ဘါထုကဖၣ်တၢ်, ဒီးတဘျီဃီန့ၣ်န့ၣ် မဲာ်ထံလီၤဟီၣ်, သုတသန့ၤပသးလၢ ပှၤဟီၣ်ခိၣ်ဖိပှၤကညီတဂ့ၤ, သန့ၤသးလၢကစၢ်ယွၤ, ဃ့တၢ်လၢယွၤ. အဃိသတးန့ၣ် ခဲအံၤလၢပတၢ်အိၣ်မူပူၤန့ၣ် လၢ new normal life အပူၤန့ၣ် ဒ်သိးမ့ၢ်ကယတဲလီၤ challenges အိၣ်အါကံလီၤ. လီၤဆီဒၣ်တၢ် health challenges, getting back to the church ပတလဲၤဘၣ်တၢ်ဘါယွၤသရိာ်ဘၣ်, တၢ်ဆူးတၢ်ဆါကမၤတံာ်တာ်ပှၤ, ဝံၤဒီးပကဘၣ်ကွၢ်ဆၢၣ်မဲာ်ဒံးဆူမဲာ်ညါတၢ်အါမးဒံး, လၢ post COVID အပူၤဒၣ်လဲာ် new normal န့ၣ်န့ၣ် ပိၢ်ဖုးကီဒိၣ်တစဲး, ဒ်သိးမ့ၢ်ကယတဲလီၤ routine မး ပြောင်းလဲလံ, routine ပြောင်းခဲလၢာ်လံ. ဂီၤခီပဂဲၤဆၢထၢၣ်န့ၣ် ကီၢ်ပယီၤစိၤအါတက့ၢ် ပဆၢထၢၣ်လၢ 7 နၣ်ရံၣ် ပထူၣ်ပမဲပျၢ်ပမဲာ်, အခဲပဂဲၤဆၢထၢၣ်လၢ 1 နၣ်ရံၣ် ပထူၣ်ပမဲပျၢ်ပမဲာ်, တၢ်ဆီတလဲလိာ်သးခဲလၢာ်လံမးနီၤ. ဆိုတော့ အဝဲန့ၣ်န့ၣ် တၢ်ဝဲအံၤန့ၣ် this is the first time we face and experience the reality of new normal. တၢ်လၢအလဲလိာ်အသး တၢ်လၢတမ့ၢ်လၢ normal တဆၢန့ၣ်န့ၣ် မ့ၢ်ဝဲဒၣ် new normal လၢကစၢ်ယွၤဟ့ၣ်ပှၤ ဒုးထံၣ်ပှၤ ဒ်သိးပကအိၣ်မူက့ၤ ဘၣ်ဘျီးဘၣ်ဒါအဂီၢ်န့ၣ်လီၤ. အဃိသတးန့ၣ်န့ၣ် adapting to change and focusing on God is necessary. Adapting တၢ်လၢအသီအသီလၢပကဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အံၤန့ၣ်န့ၣ် ပက adapt အီၤ တၢ်အနၢ် ဝံၤတၢ်န့ၣ်န့ၣ် ဖဲပလဲၤတၢ်လၢ တၢ်အသီဒ်ကမ့ၢ်ဒ်တၢ်ညီနုၢ်အသိးအဂီၢ်န့ၣ် ယွၤန့ၣ် ကဘၣ်မ့ၢ်နီၣ်ဂံၢ်တၢလၢပလိၣ်ဘၣ်အီၤ ဒီးပကဘၣ်သ့ၣ်ညါလၢအမ့ၢ်တၢ်အဂံၢ်ထံးခဲလၢာ်ခဲဆ့န့ၣ်လီၤ. ဆိုတော့န့ၣ် virus တခါအံၤန့ၣ် ဟီၣ်ခိၣ်ဒီတဘ့ၣ် pandemic လဲလိာ်ပတၢ်အိၣ်မူ, လဲလိာ်ပတၢ်ဆိကမိၣ်ဆိကမး, လဲလိာ်ပတၢ်ဆၢကတီၢ်, လဲလိာ်တၢ်လၢပကဘၣ်မၤအသီအသီ ဒုးထံၣ်ပှၤတၢ်လၢပကဘၣ်မၤအသီအသီသ့ၣ်တဖၣ် အိၣ်အါမးလီၤ. ဘၣ်ဆၣ်တၢ်အသီသ့ၣ်တဖၣ်အံၤန့ၣ် ပကဘၣ်ဒုးကဲထီၣ်လၢ ဒ်ပမၤတၢ်ညီနုၢ်အသိး, ဒီးပကစူၢ်နာ်ယွၤအါထီၣ်, ပကသ့ၣ်ညါလၢတၢ်ဝဲအံၤန့ၣ် ယွၤအဲၣ်ဒိးလၢပကနာ်အီၤလ့ၤတုၤလ့ၤတီၤ. ယတဲယမိၢ်န့ၣ် အမိၢ် ယကဆှၢနၤလၢမူခိၣ်ဘီမုၢ်အကျဲ တခါခါဘၣ်နီၤ, တၢ်ဂ့ၢ်မ့ၢ်အိၣ်တခါခါန့ၣ် ဆှၢယၤတဂ့ၤ. ယမ့ၢ်လီၤလၢရၤလီၤဒၣ်ဝဲ, ယတဲအီၤဒ်န့ၣ်, ဒီးအဒိန့ၣ်န့ၣ် ပှၤမၤတၢ်သူၣ်ထီၣ်, ပှၤဃ့တၢ်မၤဘူၣ်, အဝဲန့ၣ်န့ၣ် တဲဝဲသးတူၢ်တအိၣ်ဘၣ်ဒီး နမ့ၢ်လဲၤဟ့ၣ်အီၤဒိၣ်န့ၣ် အဝဲစုာ်စုာ်ဝဲလဲၤဟ့ၣ်တၢ်သူၣ်ထီၣ်လီၤ. ယတဲအမိၢ် တၢ်သူၣ်ထီၣ်န့ၣ် အသးသမူတအိၣ်ဘၣ်. အခဲအံၤန့ၣ် COVID-19 အဆၢကတီၢ်န့ၣ် ကစၢ်ယွၤကတိၤတၢ်ဒီးပှၤလၢ ပှၤဝံၢ်သံလီၤဒိၣ်အါကံလၢကီၢ်ပယီၤန့ၣ်, ပှၤဝံၢ်သံလီၤဒိၣ်အါကံ, ပှၤပှ့ၤထီၣ်ဃုသး, ဟ့ၣ်တဂၤတပှ့ၤန့ၣ်သးခု, လၢဟ့ၣ်တဂၤတပှ့ၤလီၤ မ့တမ့ၢ်ပှၤခရံာ်ဖိဆဲန့ၣ် အဲၣ်ဒိးဘါထီၣ်နၤ, ပှၤနာ်ထဲန့ၣ်ညါ, ယမၤစၢ်ကွၢ်တသီ, ယမၤဃုသးတပှ့ၤ, အလူတပီၢ်, ပတဲသးတပီၢ်, နဟ့ၣ်ခီလီၤဒီး အိၣ် ပှၤဟဲကတံာ်အံၣ်လီၤတိလီၤသး, ဒီးအသီတဘျီန့ၣ် ယတဲတမၤခီလီၤဘၣ်, ယထံၣ်ပှၤမၤဒ်လဲၣ်, ဒီးယတဲ သၢခါန့ၣ် စ့ပယီၤတကထိ, တနၣ်ရံၣ်အတီအတွင်းလၢာ်ခဲလၢာ်, နးနးယၤယၤလီၤ, ပလီၤဒိပတမဲာ်ဆှးလၢၤဘၣ်, ပှၤတဆဲယကွၢ်လီၤ. ဆိုတော့န့ၣ် လၢ new normal အပူၤန့ၣ် တၢ်လၢပမၤလၢအဂၤသ့ၣ်တဖၣ်န့ၣ် ပကဘၣ်ဆိကမိၣ်က့ၤ ဖဲလဲၣ်တခါန့ၣ် လိၣ်ဒိၣ်လဲၣ်. ဖဲလဲၣ်တခါန့ၣ်လိၣ်ဒိၣ်လဲၣ်. ဒီးလၢပှၤဘၣ်ကီဘၣ်ခဲအဆၢကတီၢ်န့ၣ် လၢ new normal အပူၤန့ၣ် အပူၤကွံာ်န့ၣ် ပမၤဒၣ်ကယၢၢ် ဘၣ်ဆၣ်အခဲအံၤ ပကြၢးမၤတၢ်မနုၤလဲၣ်, ကစၢ်ယွၤသိၣ်လိပှၤတၢ်မနုၤ, ကစၢ်ယွၤကတိၤတၢ်ဒီးပှၤတၢ်မနုၤလဲၣ်န့ၣ် အဝဲ ပကဘၣ်ပာ်သူၣ်ပာ်သးလၢ တၢ်ဂ့ၢ်လၢပတၢ်အိၣ်မူအပူၤန့ၣ်လီၤ. How this virus may or will change our lives. Virus တခါအံၤကမၤကျီၣ်ကျဲ ကမၤလဲလိာ်ပတၢ်အိၣ်မူ ကမၤပြောင်းပြန်ပတၢ်အိၣ်မူထဲလဲၣ်ထဲလဲၣ်သနာ်က့န့ၣ် as we know it will ကအိၣ်ဒံး ဆူမဲာ်ညါလၢ virus ကဟဲဒံး တၢ်မၤတံာ်တာ်ပှၤကအိၣ်အါမးဒံး One thing we all know that it will not change the fact that we still need Jesus more than ever. ထဲဒ်လဲၣ်ဂ့ၤဒ်လဲၣ်ဂ့ၤ တၢ်တမံၤလၢအရ့ဒိၣ်ကတၢၢ်လၢ တၢ်လၢတလဲလိာ်အသးတသ့ဘၣ်, လဲလိာ်အသးတသ့ဘၣ်န့ၣ် ပလိၣ်ဘၣ်ယွၤအါထီၣ်အါထီၣ်ယိာ်ထီၣ် လၢပတၢ်အိၣ်မူပူၤဆူညါန့ၣ်လီၤ. အဃိသတးပဝဲသ့ၣ်ကိးဂၤဒဲးန့ၣ် ယအဲၣ်ဒိးလၢပဝဲသ့ၣ် new normal လၢတဂီၤညါအံၤန့ၣ် ဆၢကတီၢ်ခဲအံၤ ပမၤမနုၤသကိးန့ၣ် take this new normal life as an opportunity. ဟံးန့ၢ် new normal life ဒ်အမ့ၢ်ဝဲဒၣ် တၢ်ခွဲးတၢ်ယာ်တမံၤ to draw you closer to the Lord. ဒ်သိးပကသုးဘူးဃီၤပသးအါထီၣ်လၢယွၤအပူၤ, God makes a way of hope in our life. ဒ်သိးမ့ၢ်ကဝံယံးရမံယၤပာ်ဖျါဝဲလီၤ. ကစၢ်ယွၤအိၣ်ဒီးတၢ်သုးတၢ်ကျဲၤလၢပကျဲအဂီၢ်, ဒီးပအိၣ်ဒီးတၢ်မုၢ်လၢ်, တၢ်မုၢ်လၢ်. See your new normal life as God's plan for you. ပကထံၣ်သ့ၣ်ညါလၢ new normal life လၢပတၢ်အိၣ်မူအံၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်သုးတၢ်ကျဲၤလၢပဂီၢ်. Accept your new normal life as an opportunity to adapt new ways to know God's will. ပကတူၢ်လိာ်တၢ်မၤအသးသ့ၣ်တဖၣ်, ဒီး new normal life ဝဲအံၤန့ၣ် ပကပာ်အီၤဒ်သိးအမ့ၢ်, ပကတူၢ်လိာ်အီၤဒ်သိးအမ့ၢ်ဝဲဒၣ် opportunity တၢ်ခွဲးတၢ်ယာ်တခါ to adapt new ways ဒ်သိးပကဟံးန့ၢ်တၢ်အသီအသီ ဒ်သိးမ့ၢ်ကပတဲသ့ၣ်တဖၣ် to know God's will ဒ်သိးပကနၢ်ပၢၢ်ယွၤအတၢ်ဘၣ်အသးန့ၣ်တက့ၢ်. So your new normal is the next step in following Jesus' footsteps. အသီတမံၤန့ၣ် လၢပတၢ်အိၣ်မူပူၤလၢ new normal အပူၤန့ၣ်န့ၣ် ဒ်သိးပကပိာ်ကစၢ်ခရံာ်အခံ ဒီးကစၢ်ခရံာ်မၤလီၤပှၤတၢ်မနုၤ ယတအိၣ်ဒီးသုလီၤစိၤလီၤထီဘၣ်. ပှၤလၢအအိၣ်ဒီးသုဒံး မ့ၢ်ဒၣ်လီၤ. ပှၤဖှီၣ်ဖိယာ်ဖိမုၣ်ကမဲဖိဃဲလီၤ. သုမ့ၢ်မၤဘၣ်ပှၤစံးကတၢၢ်လၢ သုကျါဒီးမ့ၢ်သုမၤဘၣ်ယၤလီၤ. အဝဲန့ၣ်န့ၣ် ပကပိာ်ကစၢ်ခရံာ်အခံ, ဒီး making a change means to follow Jesus and what is the Holy Spirit is calling you to do, not what the world has to offer. ပကပိာ်ကစၢ်ခရံာ်စံးတၢ်န့ၣ်န့ၣ် တၢ်လၢကဟဲဆူမဲာ်ညါ တၢ်လၢကဒါတၢ်ဒီးပှၤသ့ၣ်တဖၣ် ပကကွၢ်ဆၢၣ်မဲာ်အီၤ ဒီးဃုာ်ဒီးယွၤအစိကမီၤ ယွၤအလၤကပီၤ, ဒီးပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်အိၣ်မူ ဒီးမူဃုာ်ဒီးယွၤလၢပတၢ်အိၣ်မူမ့ၢ်ကတၢၢ်လၢဟီၣ်ခိၣ်န့ၣ်လီၤ. အဃိဒီးန့ၣ် to redefine normal is that it includes more gratitude, love, appreciation, service to others, mercy and joy. ဝဲအံၤလီၤ ပကသ့ၣ်နီၣ်ထီၣ် ဒီးမၤဂ့ၤမၤစၢၤပှၤလၢအအုၣ်အဂၤသ့ၣ်တဖၣ် လၢပတၢ်အိၣ်မူအသီန့ၣ်တက့ၢ်. ကစၢ်ယွၤဟ့ၣ်ပှၤသးသမူဝဲအံၤလီၤ. ယဟဲက့ၤလၢတၢ်သံအကီၢ်လံ, ဒီးကစၢ်ယွၤဟ့ၣ်ပှၤသးသမူဝဲအံၤ, ဒီးပကဘၣ်အိၣ်မူအါထီၣ်လၢပှၤအါဂၤအဂီၢ်လီၤ. ဖဲပအိၣ်မူသးဝးအဆၢကတီၢ် လၢ 1 မံးနံး 1 စဲးကၣ်အတွင်းန့ၣ် ကစၢ်ယွၤဟံးက့ၤပသးသမူသ့လီၤ. ပတဲပအိၣ်ဆူၣ်အိၣ်ချ့နာ်က့ ယအိၣ်ဆူၣ်အိၣ်ချ့ ယဟးထီဘိလီၤ ဘၣ်ဆၣ်ကစၢ်ယွၤမ့ၢ်အဲၣ်ဒိးဟံးသးသမူဟံးဝဲသ့လီၤ. အဃိသတးန့ၣ်န့ၣ် လၢတၢ်အိၣ်မူအပူၤန့ၣ်န့ၣ် လၢ new normal တၢ်အိၣ်မူအသီ လၢဒ်ပအိၣ်မူညီနုၢ်အသိး မ့မ့ၢ်တၢ်သီဘၣ်ဆၣ်သနာ်က့န့ၣ် ပကအိၣ်မူညီနုၢ်က့ၤ, ဒီးတၢ်ဘူၣ်သကိးဘါသကိးတၢ်ဒ်အသိးသ့ၣ်တဖၣ်န့ၣ် ပကမၤအီၤဆူညါအါထီၣ်, ပကသုးဘူးဃီၤပသးလၢယွၤအအိၣ်အါထီၣ်, ဒီးပအးလီၤပသးလၢလဲၤဆံးဆံးလၢယွၤစုပူၤ, တူၢ်လိာ်တၢ်လၢကဟဲသ့ၣ်တဖၣ်, ဒီးပကမ့ၢ် ပကသ့ၣ်ညါထီဘိလၢ ကစၢ်ယွၤဒ်အိၣ်ဒီးအ plan လၢပဂီၢ်ဒၣ်ဝဲ, အိၣ်တမံၤဒၣ်ထဲပကဘၣ်သုးဘူးပသးလၢအိၣ်, ပကနာ်အီၤ မုၢ်လၢ်အီၤလ့ၤတုၤလ့ၤတီၤ, ဒီးတီၤလီၤဘါထုကဖၣ်တၢ်အါအါ, ပာ်စီဆှံက့ၤပသးအါအါ, ဒီးမၤဂ့ၤက့ၤယွၤတၢ်ဘၣ်တ့သ့ၣ်တဖၣ်, အဝဲန့ၣ်မ့ၢ်တၢ်မၤလိသကိး, ဒီးဟ့ၣ်ဂံၢ်ဟ့ၣ်ဘါသကိးလိာ်ပသးလၢပတၢ်အိၣ်မူအသီလၢ new normal life န့ၣ်လီၤ. ပဃ့ဘါထုကဖၣ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ပတၢ်လဲၤခီဖျိတဂၤဒီးတဂၤတဒ်သိးဘၣ်. စံးဘျုးကစၢ်ဒိၣ်မးလၢယနီၢ်ကစၢ်ဒၣ်ဝဲ နပာ်မူယၤလီၤလိၢ်လီၤလးလီၤ. ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါနးနးကလဲာ်, ဒီးပှၤသံအါမးလီၤ. ဘၣ်ဆၣ်သနာ်က့ နဂံၢ်ယၤလၢပှၤမူအကျါ ဒ်သိးကမ့ၢ်တၢ်ကပီၤလၢနဂီၢ်, ဒီးတဂီၤညါအံၤန့ၣ်န့ၣ် ဟ့ၣ်ခီဟ့ၣ်နီၤသကိးဒီပုၢ်ဒီဝဲၢ်ကိးဂၤဒဲးလၢအမ့ၢ်ဝဲဒၣ် new normal လၢပကဘၣ်အိၣ်မူပတၢ်အိၣ်မူအသီလၢအဘၣ်ဘျီးဘၣ်ဒါအသီန့ၣ်လီၤ. အဃိသတးန့ၣ် ဝံသးစူၤပလိၣ်ဘၣ်နၤလီၤ. မိၢ်ကီၢ်လံၤအိၣ်ဝဲအါမးလီၤ. ကမၤနၢၤပှၤ, ကမၤလီၤဃံၤပှၤ, ကထုးဖးပှၤဒီးယွၤ, ဒီးကမၤလီၤဆံးလီၤစှၤပတၢ်စူၢ်တၢ်နာ်န့ၣ် အိၣ်အါမးလီၤ. တၢ်ကွဲန့ၢ်လွဲန့ၢ်ပှၤအါမးလီၤ. အဃိသတးန့ၣ် ကစၢ်ဧၢ, ပလိၣ်ဘၣ်နၤလီၤ. မ့တမ့ၢ်လၢကစၢ်ဒီး ပတၢ်အိၣ်မူပလဲၤဆူညါတသ့ဘၣ်. ကစၢ်ဧၢ, ဝံသးစူၤအိၣ်ဒီးပှၤ, ပဝဲကိးဂၤဒဲး ပအးလီၤပနီၢ်ခိပနီၢ်သး ဆူကစၢ်စုပူၤလီၤ. လၢတၢ်ကီတၢ်ခဲတၢ်နးတၢ်ဖှီၣ်အပူၤန့ၣ် ပအိၣ်ဒီးတၢ်မုၢ်လၢ်ဖးဒိၣ်လၢနပူၤလီၤကစၢ်ဧၢ. ပသ့ၣ်ညါလၢပကျဲခဲလၢာ်န့ၣ်အိၣ်လၢနစုပူၤ, နသုးကျဲၤတၢ်လၢပဂီၢ်လီၤ. အဃိသတးပအးလီၤပနီၢ်ခိနီၢ်သးခဲလၢာ်ဆူကစၢ်စုပူၤ, လၢ new normal life အပူၤ ပကအိၣ်မူအဂ့ၤကတၢၢ်, တၢ်အိၣ်မူအသီဒီးအိၣ်မူညီနုၢ်က့ၤ သူၣ်ဘူးဃီၤပသးဆူအါထီၣ်, နာ်နၤဂၢၢ်ကျၢၤ, ဒ်သိးမုၢ်တနံၤပကအိၣ်ဘၣ်ဒီးနၤ ကသ့အီၤစ့ၢ်ကီးန့ၣ် မၤစၢၤပှၤတက့ၢ်. ပျၢ်လၢ်ပတၢ်ဂံၢ်စံးဘၣ်စၢ်, ဒိကနၣ်ပတၢ်ထုကဖၣ်, ဆှၢက့ၤပှၤလၢနစုစီဆှံ, လၢခရံာ်မံၤဃိပဃ့ဒီးပစံးဘျုးနၤလၢပသးဒီတဖျၢၣ်ညါလီၤ. တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်.